တနံၤညါ စလံပှဲၤထီၣ်ဝဲဒၣ် 3 နံၣ်နီၤ, လါမၤရှး 7 သီ, မုၢ်ဃုနံၤနီၤ နံၤညါဘၣ်လၢ Saturday. Saturday. အဝဲပလဲၤလၢအတံၤဖိဟံၣ်လီၤ ပဟဲက့ၤမးနီၢ်ဘၣ်ဒ့သ့ၣ်ညါဘၣ်အံၤ နီၢ်တၢ်ကွၢ်လၢ ဟဲနံၤကွၢ်လၢ Romeo, JJ, JJ Romeo. ခံဂၤအိၣ်တသ့လၢၤဘၣ်အံၤ, ကဲလၢလံဂၤန့ၣ် မိၣ်သးဒွဲၣ်လၢၤ မ့ၢ်ချ့ဒွဲၣ်မ့ၢ်ချ့, လံလံသ့ၣ်ညါနီတမံၤလၢၤဘၣ်အံၤ. Okay နီၢ် ဝဲထီၣ်တၢ်အိၣ်တၢ်ဖိခိၣ်န့ၣ်, ကွၢ်နီၢ်ဒီး တၢ်တဘိန့ၣ် လီၤပျံၤလီၤကၠီၣ်လၢအံၤန့ၣ်န့ၣ်န့ၣ်. Mama, that's an accident. နီၢ်ဒါ, ကွၢ်ဘျီ, ချ့, ကွၢ်ချ့ချ့, လၢပၢ်ပၢ်, နီၢ်ဒါတၢ်ဘိလီၤပျံၤလၢၤလီၤ အံၤတဒါအိၣ်န့ၣ်, လီၤလီၤ, စလံဘၣ်, ဘၣ်ယၤ, အကၠီတနီၢ်ဒါမ့ၢ်မ့ၢ်ချ့ဒၣ်ချ့. Surprise. Surprise. I don't know what's wrong. Two, one. Happy birthday, Lily. Happy birthday, Tito. Birthday to you. Happy birthday to you. Happy birthday, happy birthday, happy birthday to you. May God bless you always. May God bless you always. May God bless you forever. May God bless you all your life. Happy long life to you. အူလံလံ အူ, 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 ဝဲ အဝဲအူဝဲတဘၣ်လၢၤဘၣ်, အူ, ဝဲ, အူ, အူခါလၢာ်, ဝဲ, ဝဲ လံလံ အူ, ဝဲ, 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 Lily, you gotta make it bounce. Lily, it's bouncy. Yeah. Yeah. စလံ စလံ. တၢ်ပာ်ဝဲက့ၤဒီကပျၢ်ကါတဘျီနၣ်ရံၣ်န့ၣ်, ဖိမုၣ်လံန့ၣ်လၢတကိးခါန့ၣ်, ဖိမုၣ် တၢ်ပတၢ်ပရၢသၢနံၣ်ပဟးညါလၢပဟးမံလၢမဟါ ကဲကဲဒၣ် ကွၢ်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 , ဝဲဝဲကွၢ်လၢဘီလိလီၤ ဝဲ, လံလံ, ကွၢ်ကွၢ်ပာ်သးယဲလဲၣ် ဟ့ၣ်အ့ၣ် ဟ့ၣ်အ့ၣ် ဟ့ၣ်အ့ၣ်, ကပာ်သးယဲလဲၣ်, အပာ်သးတသ့လၢၤဘၣ်လီၤ, Just get some, give me some. တၢ်ပာ်သးဒၣ်ဝဲအဲၣ်ဝဲလၢသး, လံ အ့ၣ်, ဝါ, ပာ်ပာ်ကၠီၤထီၣ်တဘ့ၣ်. Mommy, Joel, I have pimple. I have pimple. လံလံ, အဲၣ်ဒိးလံလံဂၤထံၣ်ဂၤထံၣ်လဲၣ် အဲၣ်ဒိးလံလံဂၤထံၣ်ဂၤထံၣ်, ဒဲဒ်နမူဆိ, ခီခီခီ, နမူတဒါနမူလံလံ, နနီၤ, ဝါ, happy birthday ယဲတဲယဲဝဲ, ရီမီလဲၣ်နမူလံလံ, တၢ်ဟဲဒိးဝဲဒၣ်ကတံၤကတိၤန့ၣ် ရီမီ နမူလံလံချ့ နမူလံလံချ့သၢ, ကွၢ်ဒ်နမူလံလံ, ကိၣ်လဲၤလဲၤဒီး ထီၣ်ဒီးကိၣ်ဒံး, ကိၣ်လဲၤလဲၤဒီး သုမၤကဲ နကွၢ်ကိၣ်လဲၤလဲၤဒီးအံၤ ကိၣ်လဲၤလဲၤ ဒိၣ်ခါသ့ၣ်, ဒိၣ်ခါသ့ၣ်တယုၢ်, တၢ်ယၤဟးဟဲက့ၤ အဘၣ်စ့အဘၣ်တနံၤညါအံၤလီၤ, လဲၤမံလၢအတံၤပိာ်ဟံၣ်မနၤန့ၣ်, ပာ်ထၢလံနီၤ, နဝဲတဘိန့ၣ်, ဟ့ၣ်လံဖျီလံလံန့ၣ်, ဟ့ၣ်လံဖျီလံလံန့ၣ်, ယအီၣ်လံ, ယအီၣ်မီက့ၤ, ယၤယၤလံလံမၤလၢဘၣ်လံ, နီၢ်နီၢ်ဒီးကၠီကၠီဟံၣ်အီၤမး, ယပာ်ထၢလံ, ထၢတကွၢ်ကွၢ်အံၤဟံၣ်ကပၤဒုးဘၣ်ဘၣ်သ့ၣ်ဟိန့ၣ် မ့ၢ်မုၣ်ကနီၤဘၣ်မၤဝဲနီၤ. လံလံ, ဒိယၤလံလံ, လံလံ, စလံ, ကွၢ်လၢမၤလိလံ, စလံလံ, ယ့ ညါဒၣ်န့ၣ် 16 သီဂၤ ပှဲၤဒၣ် 7 နံၣ်နီၤ, နီၢ်နီၢ်ဝံၤအီၣ်ဒံး, နဟးမံဝဲမး, နဟးမံဝဲဟံၣ်မး, လံလံလံ လဲၤဖဲန့ၣ် လဲၤတၢ်ဘၣ်လီၤလဲၤဟဲက့ၤ, နကလီၤတဲာ်နီၤလံလံနီၤ ကလီၤတဲာ်ခီလိာ်နီၤ, နမူ daddy, kiss daddy, 3 years နီၤ, လံလံကွၢ်လၢၤဘၣ် လံလံကွၢ်လၢၤဒီးဘီလိတိၢ်လီၤ, လံလံလၢယဲ ကွၢ်လံဒုးကွၢ်ခုတဂၤ, ဖိမုၣ်လဲၤဒုးကျီၤဘၣ်ပုၢ်မုၣ်နီၤ, တၢ်ပတီၢ် 3 နံၣ်ပှဲၤန့ၣ်, တဒါ ပှၤလၢဘျး, နီၢ်စလံ, အိၣ်ဒၣ်တၢ်မၤစၢၤနွံသီ အိၣ်ဘျဲၣ်စၢၤဒီးဒ့, အိၣ်လၢ Tuesday, Sunday, Monday, အိၣ်ဖျဲၣ် Tuesday မုၢ်ခံနံၤ, တၢ်မၤတၢ်တနံၤညါယၤ တၢ်ဘၣ်လၢမုၢ်ဃုနံၤ, နမူပပၢ်ဒံး, ဝဲ bless you. ကွၢ်ဂ့ၤလၢအနီၢ်ပၢ်အံၤလၢဆၢဒီးကွၢ်တၢ်တဂၤ, လၢလံလံန့ၣ်အကလဲၣ်, နစးဝဲဒိၣ်အသူဒိၣ်မးသူဒိၣ်အံၤလီၤ ဟးလၢတၢ် အိၣ်လီၤ, ဘၣ်ဘၣ်, ကဲ ဘၣ်ဘၣ် ကွၢ်လဲၣ်, ယ့ၣ် တၢ်ညါက့ၤဘၣ်ဘၣ်သ့ၣ်ဒုး, နမ့ၢ်အိၣ်လၢအတၢ်နဲၣ်ကျဲလၢအပူၤဘၣ်, ကစၢ်ယွၤအတၢ်နဲၣ်ကျဲပှၤပထံအီၤ ဖျိဖျိဖျါဖျါခီဖျိကစၢ်ယွၤကနဲၣ်ဖျါ လံာ်စီဆှံတၢ်မ့ၢ်တၢ်တီ, ကတိၤဒီးပဝဲနၤယၤသ့ၣ်တဖၣ် လၢပသးသမူအတၢ်လဲၤ လၢပမ့ၢ်ဘၣ်စူၢ်က့ၤနာ်က့ၤကစၢ်ယွၤအ အဃိန့ၣ်လီၤ. တဘျီတခီၣ်ပလဲၤဒၣ်ဒ်ပှၤမဲာ်ဒိးအသိး, တဘျီတခီၣ်ပလဲၤဒ်ပှၤမဲာ်တထံၣ်တၢ်ဘၣ် တဲဝဲဒၣ်, ယကဒုးလဲၤပှၤမဲာ်ဒိးလၢအကျဲမုၢ် လၢအတသ့ၣ်ညါဘၣ်ဝဲဘၣ်, ဒီးယကဒုးပိာ်အီၤလၢကျဲဖိ လၢအတသ့ၣ်ညါဘၣ်ဝဲဘၣ်, ဒီးယကပာ်တၢ်ခံးလၢတၢ်ကပီၤအမဲာ်ညါ, ဒီးတၢ်အ့ၣ်တဖၣ်လၢတၢ်လုၢ်အပှ့ၤန့ၣ်လီၤ. တၢ်တဖၣ်န့ၣ်ယကမၤ, ဒီးယတလဲၤတဘၣ်ဘၣ်အီၤဘၣ်. အဝဲန့ၣ်ကစၢ်ယွၤ ဒိးဘၣ်ဃးလၢပသးတဘျီ ပသူၣ်ပသး တၢ်ဆိကမိၣ် ပတၢ်သူၣ်ထီၣ်ဖးထီၣ် ဒီးတၢ်သူၣ်ပသး ပဝဲဒၣ်တၢ်သူၣ်တမုာ်သးတမုာ် မၤတၢ်ဒ်ပှၤမဲာ်တထံၣ်တၢ်ဘၣ် ပှၤမဲာ်ဒိးတၢ်လဲၤတၢ်လၢ ကျဲလၢတထံၣ်တၢ်ဘၣ် ပှၤပှၤတၢ်သူၣ်တၢ်သး ပဘၣ်ကွၢ်ဆၢၣ်မဲာ်ဝဲ ဘၣ်ဆၣ်သနာ်က့ ပှၤလၢအဘိးဘၣ်ဃးလိာ်ပသးသမူအတၢ်လဲၤကျဲန့ၣ် အဝဲတဲဝဲဒၣ် မ့ၢ်ပှၤတဂၤလၢအဒုးဘိးဘၣ်က့ၤပသးသမူတၢ်လဲၤကျဲ ဒ်ပှၤမဲာ်တထံၣ်တၢ် ပှၤမဲာ်တထံၣ်တၢ် ပတၢ်ကိၢ်တၢ်ဂီၤအိၣ်ဒီးပှၤ တဘျီတခီၣ်ပသးသမူအတၢ်လဲၤကျဲ ပတၢ်ကိၢ်တၢ်ဂီၤလီၤ. ဘၣ်ဆၣ်သနာ်က့ ပှၤလၢအဘိးဘၣ် ဒီးဒုးအိၣ်က့ၤပတၢ်လဲၤကျဲ ဒီးပကွၢ်ဆၢၣ်မဲာ်က့ၤသးလၢ ယံသိးပှၤဟီၣ်ခိၣ်ဖိကသ့ၣ်ညါနကျဲဧိၤအဃိ ကစၢ်ယွၤဧၢ, အိးထီၣ်ပသးအမဲာ်, ဆိးကီၢ်က့ၤပှၤလၢနစိနကမီၤ, မ်နကဆိၣ်ဂ့ၤဆိၣ်ဝါနဖိဃီဖိ, ဒီးတၢ်ဆိၣ်ဂ့ၤဆိၣ်ဝါလၢပပှၤဂီၢ်မုၢ်, တၢ်အိၣ်ဖှိၣ်သံၣ်ဘၣ်မၤကီတၢ်လၢ ဆိၣ်ဂ့ၤဆိၣ်ဝါဖိခွါဝဲ နတၢ်ခု, ဆိၣ်ဂ့ၤဆိၣ်ဝါပဝဲ နဖိဃီဖိ, ဖိဃီဖိသ့ၣ်တဖၣ်, ဒီးလၢခဲကနံၣ်အံၤ ပှၤစၢ်ကတိၤသး လံလံအီၣ်ဝဲကိၢ်ခံလံ, လံလံအီၣ်ဝံၤအမိၢ်ဒၣ်, အလံလံပှ့ၤဒၣ် 3 နံၣ်ဖဲမဟါလီၤနီၤ, လံလံဟဲဘၣ်လၢပဟံၣ်ဝဲအီၣ်ဒီးကိၢ်ခံလံ, လံလံအီၣ်ဝံၤဧါ, ဝါ, လံမိၢ်ဒၣ်ထွဲထီၣ်နီၤ, အံၤ, အမိၢ်ဒၣ်, ပှ့ၤဒၣ် 3 နံၣ်ဒီးတသီတနံၤညါ ဘိဘိ, အီၣ်ဝံၤဧါ, ဘိဘိအီၣ်ဝံၤ အီၣ်လီၤမး, good job, good job, လံလံအီၣ်, ဒဒါ, စလံ, လဲၤဒၣ်ချဲလၢမိၢ်လဲၤဒၢနမ့ၢ်